နုာ်လံဧါ. ပှၤလူၤဖီၣ်တၢ်ဖိတညၣ်အံၤ လူၤဖီၣ်တၢ်ဖိသၢ. မ့ၢ်တလဲၤဖးဖိတဒုလီၤ. ပှၤဖီၣ်ဘဲၣ်ဖိသၢဂၤယါလီၤ, ဖးဖံအိၣ်တီၢ်လၢပံာ်လါဒီး, ဘၣ်သ့ၣ်ဂၢၢ်ခီၣ်ဒ်, ဖီၣ်မဲာ်တလဲၤက့ၤလံ. မဲာ်တလဲၤခီၣ်ထံးလီၤလၢ လၢပျံၤထံတဲာ်လီၤ. မူဖးန့ၣ် ဖးတံၢ်, မၤမနုၤလဲၣ်နညါ အံၤ, နညါကးပျီၤ ဘီတဖိအထီၣ်ညၣ်, ကးထီၣ်ညၣ်ကးလိအီၤပအံၤ, ပဲခူၣ်ဘၣ်န့ၣ် ယတဲနၤမ့ၢ်ခဲမုၢ်ဆါန့ၣ် ကွၢ်န့ၣ် ဘီတၢ်ယုၢ်, အဝဲဟဲက့ၤမ့ၢ်လဲၤန့ၣ် တဲနၤလီၤမၤဒုးအီၤယုၢ်ဒီး, ခီမၤကီလီၤ, ခီမၤကီလီၤန့ၣ်, ဖိလံဒၣ်မၤဒုးအီၤတၢ်ဒုးဒၣ်သးခုရၤ အနံၤလဲၤလဲၤဝဲ လီၤအံၤ, မၤမနုၤလီၤ, လူၤအီၣ်ဘျီ, စးလီၤလံနီၤ, မ့ၢ်တလဲၤဒုးသးဝံၤဒီးဒီနၤအံၤလီၤ, ဖးန့ၢ်ဖးန့ၢ်, နကးမနုၤလီၤဘျီ, ကးဆီညၣ်, ကးဆီညၣ်, ဆီညၣ်လဲၤလဲၤဒီး ကၠီဖိအီၣ်လဲၣ်နီၤ, မ့ၢ်မံလီၤအီၣ်လဲၣ်, ဖးန့ၢ်ဒီး, စးထီၣ်တၢ်ဖံးတၢ်မၤလံမး, ဒီးမၤရၤမၤအီၣ်ကနၤတၢ်ကဲ, ဘၣ်ဖံဖုလၢ ဘၣ်ဖံဖုလၢပျၢၤလံနီၤ, အိၣ်တဘျုးဒူညါဘၣ် တၢ်တဆူတံၢ်အကိာ်ပူၤဒီး တကွံလၢ်, မၤဆူတံၢ်လၢခဲကိာ်, လၢခဲကိာ်ဧါ, မၤဆူတံၢ်ခဲကဲတကဲပိာ်လီၤ, မ့ၢ်တဝံၤထီၣ်မး, အထံမ့ၢ်လဲၤမး, ကန့ၣ်ဒီး ဆိကမိၣ်သးလၢဆွံလီၤတဘျီဃီဒီးလၢ, တဘျီဃီန့ၣ် အဝဲ, တံၢ်အကလံၤပ့ဒီး, ပိာ်သ့, ပိာ်ဒ်သိဝဲဒီး, ပိာ်ဆိယီယၤတမံၤလဲၣ် မၤစံးထဲလၢအခိၣ်ဝဲ, ပှၤလၢမ့ၢ်မံဂၤမးနီၤ, လၢကကြီယၤလီၤလံခါနီၤ, လၢခါန့ၣ်ပှၤဒါလီၤလံ, လူၤဝးဘျီဝးဘျီ ဝးဘျီသးဒ်, အဘိပြဲးဒဲးခဲန့ၣ် အဝဲတလီၢ်ဂ့ၤက့ၤ, ပှၤယသရၣ်ဖိခုန့ၣ် မ့ၢ်ဘၣ်ဃးလၢလူၤအဘျီဒီးဃး, လူၤနီၢ်ဃီလၢမံဘၣ်လိာ်တဝါဒီး ဝဲပမ့ၢ်လူၤအဘျီနၢ်စိၤလီၤဒီး, ပှၤလီၢ်လံဝဲကျဲမၤအီၣ်မၤအီၣ်, ပှၤလီၢ်လံ, ပအိၣ်ထီၣ်ထံၣ်နဲရံးလီၤပူလကူၣ်, ပအိၣ်ထီၣ်ထံၣ်န့ၣ်, ကျိမူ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 ပူၤ ဃီဃီဃီ လီၤမၤစ့ဘၣ်ဒီး လဲၤ, လဲၤ, နကွၢ်လၢနခးလံာ်ဘီမးဒီးအလီၤတံၢ် ဖဲန့ၣ်ဟးလီၤသုးကုဖးယံၤနီၤတၢ် မုၢ်ဟါမၤနၤလဲၣ်, မၤအီၣ်ဘျီ, ဟဲအီၣ်တကိး, ဘျီအီၣ်တကိး, အီၣ်ဘျီဒီးမနုၤလီၤ, အီၣ်ဂ့ၤအီၣ်ဝါဒီးလံမ့ၢ်တၢ်အံၤ, အီၣ်ဘှဲဘှဲဒီးနၤ, ဟးန့ၣ်, ပစံလဲလဲဒီးလံ, အဒိတၢ်ဂီၤဒံးဧါ, ဘၣ်မၤတဂီၤခံကဲဖိ, မၤဒီးဖိဒီးလံၤ ဟဲက့ၤတလဲၤဒံးဘၣ်နၤအံၤ မ့ၢ်ဟဲက့ၤစးဒီးလၢ 2020 ဒီးပၢၤခဲဒ် ဘီဒၢးလၢကြၢးလၢၤဘၣ်ကၠိမး, လၢသရၣ်လၢ အလၢ ပျးဒီး sorry ဖးဝဲမဲထိၣ်စါဖးလဲၢ်ဘ့ၣ်လံ လီၤဘၢဒီး ဖးဝဲမဲထိၣ်လၢ ရူ မၤဆူၣ်ဆူၣ် တိၢ်ဆူၣ်ဆူၣ် အီဆူၣ်ဆူၣ်နီၤ, မၤဆူၣ်ဆူၣ် အီဆူၣ်ဆူၣ်လီၤနီၤ, မၤဆူၣ်ဆူၣ် အီဆူၣ်ဆူၣ် အီဒိၣ်ထီၣ်ကံဒု ဖးတံၢ်မီၤဆိ အီဆူၣ်ဆူၣ် အီဒိၣ်ထီၣ်ကံဒုဒီး နဝါ ဝါ ဖျါဂ့ၤမးဒီးလဲၣ်, ဖျါဝါပိာ်လၢပံ စးထီၣ်တၢ်ရဲၣ်တၢ်ကျဲၤလံန့ၣ်, အီၣ်ဘှဲဘှဲလီၤနီၤ, ဒီးတနံၤအံၤ ပကၠီနီၢ်ကစၢ်ဒၣ်ဝဲ ယွၤလၢဒၣ်ပဝဲဟံၣ်ဖိဃီဖိသ့ၣ်တဖၣ်လၢတၢ်အီၣ်တၢ်အီ, ဒီးနကဆိၣ်ဂ့ၤမၤစၢၤက့ၤအီၤ ဒီးလုၢ်အီၣ်က့ၤ တၢ်ဆူးတၢ်ဆါတဖၣ်အသး, ဒီးတကးဒံးဘၣ် နကဆိၣ်ဂ့ၤမၤစၢၤစ့ၢ်ကီး ဖိခွါစဲး ဂ့ၤမးဂ့ၤလီၤပညါ အီၣ်ပအံၤဒီးဆီညၣ်ကး ဒ်လဲၣ် အီၣ် အီၣ် အီၣ်လၢအီၣ်လၢဝံၤဘၣ်မၤပိာ်ဘိတၢ်လီၢ်ဒ် ဘၣ်ပိာ်ကနဲ မၤခီဖျိဘဲလၢ လၢမၤ မၤလံ မၤလံ မိၤဆိ မိၤဆိ မၤလံ ပဘၣ်က့ၤဖူလီၤဒီးအံသၣ်ဒီး က့ၤဖူဒီးအံသၣ်ကးလီၤန့ၣ် အဂၤမီဂၤမီ တဲဝဲကွဲဝီၤလၢ ဘီခွ့လၢမးဘျီညါ စးဘဲး စးဘဲး စးကိး စးကိးန့ၣ် ပူစိာ်သဲစိ ထံဖိကျိယွၤလၢမုာ်မး ရူလၢလၢဖးဃီလၢ အိၣ်တစံးဒ်ဖးန့ၣ်န့ၣ် ကထီၣ်ကစၢၢ်လံ ကပုၢ်ဒီးတၢ်ဟိဒုလံ တၢ်ဟိမိၢ်ကနီၢ်ဖးကနီၢ်န့ၣ် ဘၣ်ဃံလဲၤလဲၤလီၤ ဃံမးဃံလီၤ သ့ၣ်ညါကမၤလီၤတၢ်လီၤ ပှၤကးလၢ ဖါတံၢ် အလါ ပကးအီၣ်ဝဲ ကူလီၤလံ ကူဖးန့ၢ် ကူဖးန့ၢ် ဟးကၠီၣ်မနုၤလီၤ ဆီညၣ် ဆီညၣ် ဖီကညီမ့ၢ်ဆီကညီလဲၣ် ဖီဆီပှၤညီဝဲညီဘုးဝဲဆီကလၢနီၤ ဘဲရၣ် ဝံၤရၣ်လီၤ အညၣ်ဆၢ လဲၤကွၢ်ဂီၤလၢတပၤဒီး အါလါ လဲၤတနီၤလဲၤ ဒီးတနီၤဒီးလီၤနီၤဘျီညါ မၤဆူၣ်ဆူၣ် အီဆူၣ်ဆူၣ် တိၢ်ဆူၣ်ဆူၣ် မ့ၢ်အီၣ်ဒီးအီၣ်မ့ၢ်ဆူၣ်ဒီး အီၣ်ဒိၣ်ဒီးကံဒုကဲဖိ တၢ်အီၣ်ရ့ၣ် နမံမီၢ်ဒီး ဖျိဖးယံာ် တၢ်နုၢ်ထံကနဲစီယွၤလီၤ. အဝဲတမ့ၢ်တၢ်နုၢ်ထံကနဲစီယွၤလီၤ ဝဲဒၣ် တဘျီတခီၣ်လီၤမး ဘၣ်အီၣ်ဘီဘှဲ ပဒိးန့ၢ်သုတၢ်ဂီၤဒီး တဲဒၣ်ယဲ မၤတဲဒၣ်ဒီးမၤနံၤမၤသံအစီယမး ကမ့ၢ်က့ၤလီၤဒ်သ့ၣ်နီၣ်ကၠီယၤ သးဘၣ်ဒီး ဖျီၣ်လီၤဘၣ်ဝဲဒၣ် လဲၤဖဲယကၠါအခွါန့ၣ်လၢ အန့ၣ်ထံလုၢ်တၢ်တဖျၢၣ်အလိၤမ့ၢ်နီၤ, ဖျီၣ်လီၤဃာ်ဝဲဒီး အါမုၢ်နံၤအါမုၢ်သီန့ၣ် အဝဲဟးဃုဝဲဒၣ်ထံခွါတဘ့ၣ်လီၤ. ဃုဝဲတဘၣ်လၢၤဘၣ်. ဃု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 ဝဲဒီး အီ သ့ၣ်နီၣ်ထီၣ်အသး, ယလဲၤဖဲယကၠါခွါန့ၣ် ဟါမၢ်ဝဲဒၣ်ဖဲ ဆၢကတီၢ်အဝဲဖဲန့ၣ်လီၤန့ၣ်ဒီး သ့ၣ်နီၣ်အသး, ဒီးအဝဲလဲၤကွၢ်ဝဲ, အီ လဲၤကွၢ်ဝဲတဘျီဃီန့ၣ်န့ၣ် ထံလုၢ်တၢ်လၢတၢ်ဖျီၣ်ဃာ်လၢ လဲၤဖဲယကၠါခွါန့ၣ်န့ၣ် အဝဲဒိၣ်ထီၣ်ဝဲဒၣ်ထဲသိးဒီး ခွါဖိတဘ့ၣ်န့ၣ်လီၤ. အိၣ်ပှဲၤတံၢ်ဃာ်ဝဲမဲာ်, မ့မ့ၢ်လၢအခိၣ်တကူၣ်အီၤဒုး ဒိၣ်ထီၣ်ဝဲဖးဒိၣ်ကံ အတၢ်လၢပအဲၣ်ဒိးဟံးန့ၢ်တၢ်အဒိဖိတခါညါအံၤမ့ၢ်နီၤ, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တဘျီတခီၣ်န့ၣ် တၢ်ဘီၣ်ခးပှၤ, ဒီးတၢ်ဖျီၣ်ဃာ်ပှၤ, တၢ်ထံၣ်ပှၤ, တၢ်ဆိကမိၣ်ပှၤ, တၢ်ဂ့ၢ်အကလုာ်ကလုာ်န့ၣ် ဟဲဆီၣ်သနံးပှၤလီၤ. ဘၣ်ဆၣ်သနာ်က့ ဒိးန့ၢ်သရၣ်မုၣ်ဂီၤလံ, အမ့ၢ်ဆူၣ် လူၢ်နီၣ်တဲာ်မ့ၢ်ချုးတဂၤတဝီလၢ်ဒ်ဘှံးလီၤဒီး အိၣ်တဖျၢၣ်ဒၣ် ပှၤမ့ၢ်လီၤအံၤလၢ တၢ်တပၢၢ် ယံၤယံၤ, တၢ်လၢယံၤန့ၣ် အကဲမနုၤလဲၣ်, လၢအခွဲးသူဧါ, စံးဘျုးဟ့ၣ်ကလ့အဖးန့ၣ်ဒီး တၢ်ဝဲညါ, အဝဲဒၣ် ယံၤဘျၣ် စံးဘျုး ယံၤဘျၣ်, ဟ့ၣ်ကၠိဘျၣ်, ဟ့ၣ်ကၠိထံ, ဖးန့ၣ်, အီၣ်မ့ၤဒီးမနုၤလဲၣ် အီၣ်မ့ၤဒီးတၢ်ဟိညါ, အီၣ်မ့ၤတၢ်ဟိညါ, ဖးန့ၣ်လီၤမးညါ, အီၣ်မ့ၤအီၣ်ကွၢ်မုာ် အီၣ်မ့ၤဒီးတၢ်ဟိညါလံ အီၣ်ဂ့ၤအီၣ်ဝါလီၤဒီး, ခွါက့ၤဝဲအီၣ်တၢ်ဟိညါအံၤ, ဘၣ်ထိၣ်ဆဲးပီၣ်ဟါန့ၣ်, ဘၣ်ထိၣ်ဆဲးပီၣ်ဟါ, ဘၣ်ထိၣ်ဆဲးပီၣ်, နဟးဃုကြၢးဃုတဘၣ်ယဲဘၣ်, ကဲအီၣ်လီၤဒီး, ကၠီကိၣ်ဒီးဒိၣ်န့ၢ်တၢ်, ကဲဒၣ်ကဖိဒိၣ်တၢ်ဒီး ဒိၣ်န့ၢ်ကစၢ်ဂီၤမး ဒိၣ်န့ၢ်ပဂီၢ်, ဒိၣ်န့ၢ်ကစၢ်ဂီၤ, အီၣ်ဂ့ၤအီၣ်ဝါဒီးအီၣ်ဂီၤလၢ စူၢ်ခုစးခု အနၢ်ဘၣ်ဒိၣ်လၢကၠီကိၣ်ဒီး ဒီးအီၣ်ကီမ့ၢ်ဆူၣ်ဝဲန့ၣ်, နဝဲ, နကဲ camera man န့ၣ် ပှၤမ့ၢ်တဂ့ၤမၤဂ့ၤအီၤနီၤ ယတဲလီၤနၤယါန့ၣ်လီၤ, ယ camera man ဒိၣ်တၢ်ဂ့ၤဒီးသဲစးယါ, ယဂီၤမ့ၢ်တဂ့ၤန့ၣ် ကမၢလီၤဒ်လီၤ, ဟဲတၢ်နုၢ်ထံဝဲလဲၣ်, တၢ်နုၢ်ထံကနဲသး, တၢ်နုၢ်ထံကနဲစီယွၤလီၤ. လၢတၢ်အၢၣ်လၢမုၢ်နၤန့ၣ်ဒီး မ့ၢ်အူဝဲထူၣ်လီၤလးဒိၣ်မး, ဒီးကစၢ်ယွၤအိၣ်ဒီးအီၤ ဖဲထံတအိၣ်ဘၣ်အလီၢ်န့ၣ် ဒုးဖျိထီၣ်ထံလၢလၢၢ်ပူၤ, ဒ်န့ၣ်အသိးကစၢ်ယွၤအိၣ်ဒီးအခ့အပှၤဒိၣ် စီၤဒၤနံးယ့လးဖဲတၢ်တ့ၢ်လီၤလၢခ့ယုၢ်ကပိာ်ပူၤဒၣ်လဲာ်န့ၣ်ဒီး ကစၢ်ယွၤအိၣ်ဒီးအီၤလီၤ. လံာ်စီဆှံပာ်ဖျါထီၣ်ဝဲဒၣ်လၢပှၤလၢ တၢ်ကမၤသ့ၣ်တဖၣ်န့ၣ် ပှၤတ့ၢ်လီၤဆူခ့ယုၢ်ကပိာ်ပူၤန့ၣ် လၢပှၤတတ့ၢ်လီၤဒံးဘၣ်န့ၣ် ခ့ယုၢ်သပိ ဖိသွံက့ၤလီၤန့ၣ် ဖိသွံဒိၣ် ကျ့ဘုသၣ် ကျ့ဘုသၣ်, ပှၤလၢထံၣ်ဘၣ်ကျ့ဘုသၣ်ဒီးန့ၣ်ကွၢ်န့ၣ်, ဖးန့ၢ် သၣ်လဲလဲန့ၣ်ကွၢ်လီၤန့ၣ်, ဝဲလဲၤပှ့ၤထီၣ်သိ, အိၣ်လီၤထဲန့ၣ်သိလဲ သိထၣ်သးဝးပူၤလၢန့ၣ်, အိၣ်လီၤဒံးလဲ, အိၣ်လီၤသိဒၣ်ဒံးလဲ, ဒုးတၢ်ထီၣ်ဒုးဒၣ်, ပှၤတၢ်သိမ့ၢ်ဘဲဒုး ဘၣ်စဲးဝဲဖးဒိၣ်, ကျေးဇူးတင်ပါတယ် တဲဝဲ ပှၤလၢအီၣ်တၢ်သိဘဲဒီး အတက့ၢ်လၢကမူးစၢၤဆါနီၣ်က့ၤ ထီၣ်မံညၣ် ထီၣ်မံညၣ်, ထီၣ်ကဟံး ထီၣ်ကဟံး, ကးလီၤလံတကးန့ၣ်, ဒိဒီးဖိဆံးထံ, ဒိၣ်ဖီဒီး, ဖးဖီ, အီၣ်ဂံၢ်အီၣ်ဝီလီၤလံမ့ၢ်န့ၣ် တၢ်ညၣ်ဃ့ထံသံဒီးကဲလံ, တၢ်လ့ၣ်, ဖးန့ၢ်, ထီၣ်ကဟံး ထီၣ်ကဟံး, ပာ်ကၠိလီၤလၢဃိးလိာ်ကျိကန့ၣ်, ချ့ကလီၤတဘ့ၣ် ဘီဝါဒ့ ဘီဝါဒ့, အီၣ်ဘျီဃီ အီၣ်ကးကးလီၤန့ၣ်, ကသူထံထီၣ်ညၣ်, ထီၣ်ညၣ်ကၢ်, ဖးကဖီ, တခါဒီး, အီၣ်မ့ၢ်ဘဲတဂၤဒီး, သ့တအိၣ်ဘၣ်, အီၣ်မ့ၢ်ဘဲတဂၤသ့တအိၣ်တဂၤဒီး, ဖိ, ပအီၣ်တၢ်ဖိ, ညၣ်ဖိလၢ, ညၣ်ဟါညၣ်ဝဲ, ညၣ်မတီၢ်ခိၣ်ဧါ, ညၣ်အ့ညၣ်မိၢ်ညၣ်ဘီၣ်သိၣ်ဝဲနီၤ, ခီဒုးခီဒုး, ညၣ်ဘီၣ်သိၣ်ဒီးဖိ, ထံၣ်ဘၣ်ဂ့ၤခဲလီၤလၢညါ, တထံၣ်ဘၣ်ဘၣ်နံၣ်ဆံဘျဲၣ်အံၤမး ပှၤအီၣ်ဒၣ်ခိၣ်ဆဲးဂၤန့ၣ် ပှၤ ခိၣ် မိၣ်ဆိ မိၣ်ဆိ, မိၣ်ဆိဧါ, နဒိတၢ်ဖျါယၤတၢ်န့ၣ်, ဒိဂီၤလၢပှၤဒီးလီၤ, ယတဲပာ်ယၤလၢထံကျိကန့ၣ် ယမဲာ်က့ၤဒ်မိၢ် ပှၤဖီမ့ၤဖိ, ပှၤကွၢ်တၢ်ဖီလၢ ဒိ camera တဂ့ၤဂီၤ တလဲၤလၢကဘံၣ်ကပၤ, လၢ camera မၤဒိဂ့ၤဂ့ၤဖီလာ်, ဒိလၢတဂ့ၤဘၣ်လံ, ပမၤကလီၤဂုၤဂုၤကလီၤ, လၢဝဲကၠီ ဘၣ်လၢပုၢ်ဒ့ဧါ, လၢပုၢ်ဒ့ ဒီးဘှဲဘှဲနီၤ, ညၣ်ခွံ ညၣ်ခွံ န့ၣ်လၢမိၢ်ပှၢ်တကုာ်ပြံအီၤလီၤ, အီၣ်ဂ့ၤအီၣ်ဝါဒီး, အီၣ်ခီခီ ဟီၣ်ခီခီဝဲ, ကးဒီးညၣ်ခွံ ညၣ်ခွံ, တကးလံ ကးဃ့ထီၣ်က့ၤဖီလၢမဲရမိၢ်မလးအူ, ဖးန့ၣ်, လၢတကပၤဒီး, သံသိ, ညၣ်ခွံ, ယဲၢ်ကံလိနီၤအံၤ, က့ၤဖီလၢတကပၤ တမ့ၢ်ကဖးန့ၣ်လီၤ, ကဲ, ပျၢ်လီၤဒံး, စွါ, ဒိဒီးမုၢ်တတလးလီၤဒီး, ပှၤသးတၢ်ပှၤသးဒံး တတလးဘၣ်နာ်က့ ဘၣ်တဘ့ၣ်ယၤဒီး, လၢညၣ်ဖိ ညၣ်ဖိ, ညါလၢဘီ, အါ ဘဲယူၤကမးလဲၣ်, မိၤဆိ မိၤဆိ မိၤဆိကယါလီၤလံ, one, two, three, ဝဲ, အံၤတဘိလံဒီး မ့ၢ်ကွၢ်လီၤဂၤဘၣ် န့ၢ်ပှၤဘိလီၤ, န့ၢ်တဘိ န့ၢ်တဘိ, န့ၢ်တဘိနၤ, က့ၤဃးလၢပၢ် က့ၤဃးလၢပၢ်, လၢတၢ်အံၤ, ညၣ်ဘိညၣ်မနုၤကွၢ်, ညၣ်ခွံဧါ, ညၣ်လၢဘီဧါ, တမ့ၢ်ကဲပျံၤဝဲလီၤ, ဝဲလၢဟါ, ညၣ်ခွံဖိဒၣ်ပှဲၤ, ခွံဖိဖးန့ၢ်တဘိဒီး မုၢ်မးလီၤလံ က့ၤလီၤလံလဲၣ်, ခိၣ်လၢကျါကါ, ဒီးချံလီၤ က့ၤလၢမဲာ်လးအူ, တံၤဒိးဘၣ်ဘၣ်လံလံလဲၣ်. က့ၤလီၤ က့ၤလီၤ, စစကလဲၤယိၤကီၢ်လီၤ လၢန့ၣ် စစကလဲၤလီၤ ဒ့မုၣ်ဟီၣ်လံ. လဲၣ်, ဒီးတၢ်တဂ့ၤခါဒီး မၤဂ့ၤဒီးတဘၣ်ကီးယဘၣ်.